ကဲ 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 ဂီၤနံၤဟါနၤလၢအဂ့ၤလီၤ သမူသကိးပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ မိၢ်ပၢ်သရၣ်သမါခဲလၢာ်, တဟါညါအံၤ ယအဲၣ်ဒိးက့ၤ comment ဝဲဒၣ်ပှၤတဲတၢ်မဟါတခါ, နာ်က့ဟီန့ၣ် အဘၣ်ကမၣ်န့ၣ် တဘျီတခီၣ်န့ၣ် ပကနၣ်တၢ်ခဲလၢာ်န့ၣ် ပတဘၣ်ဆိကမိၣ်ထဲ positive ဘၣ်, ဒီး ပကနၣ်တၢ်ခဲလၢာ်န့ၣ် ပတဘၣ်ဆိကမိၣ်ထဲ negative စ့ၢ်ကီးဘၣ်, န့ၣ်ပကဘၣ်ပာ်သူၣ်ပာ်သးလီၤ. တၢ်လၢယအဲၣ်ဒိးတဲဟီန့ၣ် အဝဲ ဖဲမဟါတနံၤန့ၣ် ယလဲၤကနၣ်ဝဲဒၣ်တၢ်လၢ KPTV တခါ လၢအတဲဝဲဒၣ်ဘၣ်ဃးဒီးသုးက့ခံအခိၣ်အနၢ် စှၤဂၤ လၢအဖးဖျါထီၣ်ဃုာ်ဝဲဒၣ်မံၤအသၣ်, တဲဝဲဒၣ်လၢအတၢ်မၤထီဒါတၢ်, အတၢ်မၤထီဒါဒီးကမျၢၢ်, နာ်က့ဒုးအိၣ်ဝဲဒၣ်မဟါန့ၣ် သုးရ့ၣ်ဃုအသုးရ့ၣ်ခိၣ်, ဒီးကီၢ်ရ့ၣ်ခိၣ်, ဒီးကီၢ်ရ့ၣ်နဲၣ်ရွဲၣ်သဃဲဧါ, ဒီးအဝံၤဂၤအိၣ်ဒံး, ယတိၢ်န့ၢ်ပှဲၤန့ၣ်လီၤ. ဘၣ်ဆၣ်ဒီးအဝဲပာ်ဖျါန့ၣ် ခီဖျိလၢအတၢ်မၤသကိးဒီးပယီၤ, ခီဖျိလၢအတၢ်မၤ ခီပညီဆီၣ်တံၢ်မၤနၢၤဝဲဒၣ်ပှၤကလုာ်, ဒီးအဝဲန့ၣ်ဃ့ဆူၣ်ဝဲဒၣ်တၢ်ခိတၢ်သွဲ, ဒီးအဝဲန့ၣ် တဲဝဲကလုာ်ကလုာ်မ့ၢ်နီၤ, ဒီးယတဲပူၤလၢအလီၢ်ခံတဘၣ်ခဲလၢာ်က့ၤဘၣ်. နာ်က့ဟီဒုး ယဲယတဲဘၣ်တခါလၢ ဒ်အတဲဝဲအသိးန့ၣ် အတဲဝဲဒၣ်န့ၣ် တၢ်ဂ့ၢ်မိၢ်ပှၢ်န့ၣ် အဲၣ်ဒိးပာ်ဒ့ၣ်ပာ်ကမၣ်ဝဲဒၣ်သုးက့ခံခိၣ်နၢ် တနီၤန့ၣ်ဒ်န့ၣ်, ဘၣ်ဆၣ်နာ်သုးက့ခိၣ်န့ၣ် တယၢၤထီၣ်စ့ၢ်ကီးဝဲအမံၤဘၣ်, ဒီးလၢအဂုၤအဂၤန့ၣ် တပာ်စ့ၢ်ကီးမ့ၢ်နီၤ, ပာ်ဒၣ်ထဲပှၤ စှၤဒံစှၤဂၤန့ၣ်လီၤ. ဘၣ်ဆၣ်ဒီး ဒ်လဲၣ်ဒ်လဲၣ်ဂ့ၤ ပှၤတဲတၢ်တဂၤဟီဒီး မ့ၢ်ကၠီၤသိကၠီၤဝါ ပှၤဆှၢလံာ်ဟီကၠီၤသိကၠီၤဝါဒီး ပတသ့ၣ်ညါစ့ၢ်ကီးဘၣ်. ဒီးလၢအတၢ်ဆှၢဒ်န့ၣ်အပူၤန့ၣ် တၢ်လၢယအဲၣ်ဒိးတဲဟီန့ၣ် မ့ၢ်လီၤ. ပှၤတဂၤအတၢ်တိာ်ဘၣ်, အဝဲန့ၣ်န့ၣ် ပှၤတဂၤ emotion ပှၤတဂၤအတၢ်တိာ်ဘၣ်, ပှၤအါဂၤအတၢ်တိာ်ဘၣ်, ပှၤတဂၤအတၢ်မ့ၢ်တၢ်, ပှၤအါဂၤအတၢ်မ့ၢ်တၢ်ဃီဒီး ပတသ့ၣ်ညါလီၤတံၢ်လီၤဆဲးဘၣ်. နာ်က့န့ၣ် တၢ်လၢတၢ်တီခိၣ်ရိၣ်မဲန့ၣ် တၢ်ဂံၢ်ဆူၣ်ဒုးကအိၣ် ဒီးတၢ်ဂံၢ်စၢ်နာ်က့စ့ၢ်ကီးန့ၣ် ကအိၣ်မ့ၢ်နီၤ, တမ့ၢ်လၢပှၤကညီတၢ်တၢ် ပလိၣ်လၢမုၢ်ဖးလၢပၢ်လီၤ. ပထဲလီၤတံၢ်လၢမူခိၣ်နီတဂၤဘၣ်. အဃိသတးန့ၣ်န့ၣ် ပတကဲစီၤပၤ ပတကဲပှၤတီပှၤလိၤနီတဂၤ ဒီးဘၣ်သ့ၣ်အတၢ်ဂံၢ်စၢ်ဒုးကအိၣ်, လၢတၢ်ဂ့ၢ်ဒ်န့ၣ်အဃိသတးဒီး ယဲ ပှၤတုၤလၢပှၤနၢ်ဟူဝဲဒၣ်အဒီဘ့ၣ်ဒီဘၣ်ဘျီန့ၣ် တဘျီတခီၣ်န့ၣ် ကဆိကမိၣ်ဝဲဒၣ်လၢ မ့ၢ်ပှၤဒိးန့ၢ်ကလိၣ်လီၤ. နာ်က့န့ၣ် ပကကွၢ်ထံဆိကမိၣ်ဝဲဒၣ် တၢတၢတပၤနီၤ ဘၣ်သ့ၣ်တၢ်ထံၣ်န့ၣ်ကအိၣ်ဝဲဒၣ် negative ဒီး positive, အဝဲတၢတၢတပၤဒီး ပှၤတိာ်ဘၣ်တၢ်တဂၤအဂီၢ်ဒီးကမ့ၢ်လီၤ, ဒီးကဘၣ်လီၤ, ဒီးအဝဲန့ၣ်န့ၣ် ပကတဲလၢ အကြၢးလီၤဒီးတဲဝဲလီၤ, ဒ်အတၢ်တိာ်ဘၣ်အသိးဒီးအတဲဝဲဒီး ဘၣ်သ့ၣ်ဒီး သးပှၢ်န့ၣ်ဒိၣ်ဒီးတၢ်ဂံၢ်စၢ်ဘါစၢ်ကအိၣ်တနီၤ, အဃိသတးဒီးကမ့ၢ်ဒၣ်ဝဲ မ့ၢ်ထံကလၤက့ခီလၢ အဝဲန့ၣ်ကဘၣ်ကွၢ်လီၤက့ၤ အတၢ်ဂံၢ်စၢ်ဘါစၢ်လီၤန့ၣ် အဝဲန့ၣ်န့ၣ် မ့ၢ်တၢ်တခါလၢကျဲတၢတဘိလၢ ခိၣ်နၢ်ဒိၣ်န့ၣ်ကဘၣ်ဆိကမိၣ်ဝဲ, ဒီးမ့ၢ်ယၢၤအီၤကၠူ သုးက့ခံအခိၣ်နၢ်ခဲလၢာ်ဟီဒီး အဝဲန့ၣ်န့ၣ်ဒီးကလဲၤတမံၤ, ဘၣ်ဆၣ်နာ်က့ဟီဒီး ယၢၤထီၣ်ဝဲတနီၤ, မ့ၢ်နာ်က့ဟီန့ၣ် ပှၤကညီန့ၣ် တၢ်လၢပှၤသးပှၢ်တဲ ပကၠီလိာ်ပနၢ်လ့တဘၣ်ဘၣ်, ပှၤတနီၤနီၤဘၣ်ဃုာ်လၢပှၤမံပှၢ်, တနီၤနီၤဘၣ်ဃုာ်လၢပှၤအီသံး, တနီၤနီၤဘၣ်ဃုာ်လၢတၢ်အိၣ်ဖှိၣ်သရၣ်, တနီၤနီၤဘၣ်ဃုာ်လၢ ခီပညီအိၣ်အကလုာ်ကလုာ်မး ယအဲၣ်ဒိးတဲန့ၣ် လၢတၢ်အိၣ်ကလုာ်ကလုာ်ဒ်အဃိသတးန့ၣ်န့ၣ် တုၤလၢတၢ်ကစီၣ်န့ၣ် ဟးထီၣ်ဒ်န့ၣ် တၢ်ဂ့ၢ်တၢ်ကျိၤ တၢ်ကျါအံၤတမ့ၢ်တၢ်ကစီၣ်ဘၣ်မး, ပတဲလီၤလၢ personal လီၤမး, တမ့ၢ်လၢတၢ်ကစီၣ်, တၢ်လၢတၢ်ကစီၣ်စံးတၢ်န့ၣ်ဟီန့ၣ် ပှၤကဘၣ် recommend အီၤ, ပှၤကဘၣ်အိၣ်ဒီးအရူအတ့တၢ်မနုၤလီၤတံၢ်လီၤဆဲးမး, ဒ်သိးဝဲပတဲတၢ်န့ၣ်မ့ၢ်ဒၣ်ဝဲ personal လီၤ, personal YouTube မး ယအဲၣ်ဒိးတဲ, အဃိသတးန့ၣ်ဒီး ဒ်တၢ်တိာ်ဘၣ်အသိးဒီးတဲဝဲန့ၣ် အဘၣ်ကမၣ်ဒီးယတထီဒါဘၣ်, ဒီးယတဆီၣ်ထွဲစ့ၢ်ကီးဘၣ်န့ၣ်, အဝဲတၢ်လၢယအဲၣ်ဒိးတဲအီၤတၢတခါ, ဘၣ်သ့ၣ်အတၢ်တိာ်ဘၣ်ခီၣ်ဘၣ်ဒီးကတဲဝဲဒ်န့ၣ်ဒီးကအိၣ်လီၤန့ၣ်, အဝဲမ့ၢ်တၢ်တခါလၢပဘၣ်ဆိကမိၣ်န့ၣ်လီၤ. အဝဲန့ၣ်တၢတခါ, ဒီးကျဲခံဘိတဘိဟီန့ၣ်, မ့ၢ်ကွၢ်ထံန့ၣ် သုးက့တဘ့ၣ်တဘ့ၣ်ဒၣ်လဲာ်န့ၣ် ဒ်တၢ်တဲဝဲသုးက့ခံအသိးန့ၣ်, ဘၣ်သ့ၣ်တၢ်ဖံးသကိးမၤသကိး လၢတၢ်ဖီခိၣ်န့ၣ် အိၣ်ကစီဒီလီၤ. ဘၣ်ဆၣ်သနာ်က့န့ၣ် ထံနွံချံန့ၣ် ပယူၢ်တတုၤလီၤဘၣ်, ဒီးတၢ်နွံကၠိန့ၣ် ပဃဲၤတဘၣ်ဘၣ်. ဘၣ်သ့ၣ်သ့ၣ်လၢ ပှၤဆှၢတၢ်ကစီၣ်ဟီန့ၣ် ကမ့ၢ်ပှၤအါဂၤ မ့ၢ်ကမ့ၢ်ပှၤတဂၤန့ၣ် အဝဲတၢ်တခါလၢပကဘၣ်ဆိကမိၣ်တခါ, တဘျီတခီၣ်န့ၣ် ပှၤကွၢ်ဝဲတၢ်ကစီၣ်ဖျၢၣ်န့ၣ် တဲလီၤတၢ်လၢကွၢ်လၢပှၤမ့ၢ်ဆှၢန့ၢ်အီၤန့ၣ် အဝဲန့ၣ်န့ၣ် ပှၤမ့ၢ်ဆှၢန့ၢ်အီၤဒီးဝံၤလီၤ. တလိၣ်လၢ ကဃုသ့ၣ်ညါက့ၤဝဲလီၤတံၢ်လီၤဆဲး ကွၢ်လၢပှၤမ့ၢ်ဆှၢန့ၢ်တဲလီၤခဲလၢာ်လီၤ. အဃိသတးန့ၣ်န့ၣ် ဒ်သိးတၢ်ရ့ၣ်ဆၢန့ၣ် ကလီၤပြံလီၤပြါအါထီၣ်အဂီၢ် ခိၣ်နၢ်ကဒဲကဒဲလီၤခၢၣ်သး ကီၢ်ရ့ၣ်တဘ့ၣ်တဘ့ၣ် သုးက့တဘ့ၣ်တဘ့ၣ် ကထံၣ်ကမၣ်လိာ်သးအဂီၢ်န့ၣ် အဆှၢဝဲဧါန့ၣ် ပှ ပှၤဆှၢတၢ်ဒၣ်မံၤတဖျါသးတဖျါဘၣ်. အဃိသတးန့ၣ်ဒီးမ့ၢ်တၢ်တခါလၢ ပကဘၣ်ဆိကမိၣ်အီၤ အဒိန့ၣ်မ့ၢ် နမ့ၢ်ကွၢ်လၢတၢ်သိၣ်တၢ်သီတၢ်ဘျၢအပူၤန့ၣ်အိၣ်ကလီ အဒိန့ၣ်န့ၣ်မ့ၢ် ခိၣ်နၢ်တဂၤန့ၣ် မၤတခိၣ်ဒီးပယီၤ okay မုၢ်နံၤမုၢ်သီ နီၣ်ဂံၢ် 21 ထံၣ် ခိၣ်နၢ်တဂၤန့ၣ် မၤထီဒါကမျၢၢ် မုၢ်နံၤမုၢ်သီ လဲၤဃ့အီၣ်ဝဲဆီပှ့ၤဘ့ၣ်လဲၣ် လဲၤဃုအထိပှ့ၤဒုလဲၣ် လဲၤတီၢ်ဝဲပှ့ၤထံၣ်လဲၣ် ကွဲးနီၣ်ဒီးမုၢ်နံၤမုၢ်သီခဲလၢာ် ဒီးပာ်ဖျါထီၣ်န့ၣ် အဝဲဆိကမိၣ်သးကလဲၤတမံၤ အဝဲန့ၣ်တခါ ယဆၢကတီၢ်ခဲအံၤန့ၣ်န့ၣ် လၢပှၤကညီဖိန့ၣ် ဖီၣ်လိာ်စုကန့ၢ်အဂီၢ်န့ၣ် တၢ်ကစၢ်ဒၣ်ဝဲဒီး ခီပညီန့ၣ် လွဲဂၤကျိၤအကျိၤ နာ်က့ဟီဒီး လၢတၢ်ဘၢၣ်စၢၤန့ၣ်ဟီဒီး ပှၤလၢအအဲၣ်ဒိးတူၢ်လိာ်ဖးတၢ်ကန့ၣ်အိၣ်စ့ၢ်ကီး. အဃိသတးန့ၣ်န့ၣ် ကွၢ် personal အယါဒီး ကကဲအီၤလၢ organization အယါန့ၣ်အိၣ် တဘျီတခီၣ်ဒီးတၢ်ဂ့ၢ်တၢ်ကျိၤန့ၣ်ကန့ၣ်လီၤဒီး အဲၣ်ဒိးဟ့ၣ်ဝဲဒၣ် အ pressure ခီပညီန့ၣ် တဘျီတခီၣ်နာ်က့န့ၣ် ပထံၣ်ဘၣ်တၢ်ကစီၣ်တနီၤနီၤန့ၣ် ဒ်ယကွဲးလီၤတၢ်မၤအသိးန့ၣ် တဘျီတခီၣ်လၢပထးခိၣ်ကျီအဃိသတးန့ၣ် ကဲထီၣ်က့ၤဝဲဒၣ် ဒုၣ်ဒါအတၢ်မၤစၢၤကန့ၣ်အိၣ်ဒီဒူၣ်မး ဒုၣ်ဒါအပ့ၢ်တခါန့ၣ်အိၣ်ဒီဒူၣ် လၢတၢ်ဂ့ၢ်တခါန့ၣ် အဃိသတးန့ၣ်ဒီး ယဲဒုးယကယါတဘၣ်ဘၣ်. အဃိသတးန့ၣ်န့ၣ် ပှၤဆှၢတၢ်ကစီၣ်န့ၣ်မ့ၢ်ဒုၣ်ဒါပှၤ မ့ၢ်ပပှၤ မ့ၢ်ပှၤတူၢ်ဘၣ်နီၢ်ကီၢ်တၢ် မ့ၢ်အဲၣ်ဒိးမၤဟးဂီၤဝဲဒၣ် ပကတဲလၢ ခိၣ်နၢ်သ့ၣ်တဖၣ်န့ၣ် အကိၣ်သ့ခါဧါန့ၣ် ပကယါတဘၣ်ဘၣ်. ဒီးသုးက့ 20 န့ၣ် ပလဲၤတုၤက့ၤ ဒီးမိၢ်ပၢ်န့ၣ်ပရံဘၣ်က့ၤ ဒီးထံဖိကီၢ်ဖိန့ၣ်ပရံဘၣ်က့ၤ ဒီးတၢ်လိၣ်မူအိၣ်ဒီးဆိကမိၣ်သးတဲလိာ်အသးဒီးတမ့ၢ်တၢ်ဂ့ၢ်ကီဘၣ်န့ၣ် အဝဲမ့ၢ်တၢ်တခါလၢပကဘၣ်ပာ်သူၣ်ပာ်သးလီၤ. ဒ်ယတဲတလီၢ်လီၢ်အသိးလီၤ. ပှၤအိၣ်ဝဲဒၣ် တၢ်ကတိၤတဖျၢၣ်လၢအမ့ၢ်ဝဲဒၣ် democracy လီၤ. Democracy ပှၤအါဂၤ ပှၤစှၤဂၤအတၢ်ဘၣ်သးလီၤ. ပှၤအိၣ်ဝဲတနီၤနီၤ ယဟ့ၣ်အဒိ သဝီအိၣ်တဖျၢၣ် နာ်က့န့ၣ် ဟံၣ်အခိၣ်န့ၣ်အိၣ်ဝဲဒၣ် 50 နာ်က့န့ၣ် ပှၤဘၣ်သုးန့ၣ် တဟုတဂၤလီၤ. နာ်က့န့ၣ် ပှၤလဲၤဝဲဒၣ်န့ၣ် ပှၤဂၤ 40 လံ ပှၤဒၢး 40 လံ. နာ်က့ပှၤတလဲၤအဒၢး 10 ဘၣ်လီၤ. နာ်က့လၢပှၤအဒၢး 10 န့ၣ်လဲၤန့ၣ် ပှၤလၢအလဲၤအဒၢး 40 န့ၣ် တတဲအါတၢ်နီတမံၤဘၣ်. နာ်က့လၢပှၤတလဲၤအဒၢး 10 န့ၣ် ပူၤအါတၢ်ဖဲန့ၣ် တဲအါတၢ်ဖဲန့ၣ် အန့ၣ်ဘျီန့ၣ် အဝဲမၤထီဒါက့ၤဝဲဒၣ် တၢ်သ့ၣ်တဖၣ်န့ၣ် ဘၣ်ဆၣ်ဒီး နမ့ၢ်ကွၢ်က့ၤလၢ democracy န့ၣ်န့ၣ် အတဘၣ်လၢၤဘၣ်မး. နမ့ၢ်ကွၢ်က့ၤလၢနပာ်ဒိၣ်တၢ်ခွဲးတၢ်ယာ်န့ၣ်မ့ၢ်လီၤ. နက့ၤကတၢၢ်လၢ democracy လီၤ. နမ့ၢ်က့ၤကတၢၢ်လၢ democracy န့ၣ် မ့ၢ်လီၤ. ဒီးအဝဲန့ၣ်န့ၣ် ပှၤဂၤလဲၤလံ 40 ဒီး နတလဲၤလီၤ 10 ဃီဒီး နထီဒါအီၤတသ့ဘၣ်မး. အန့ၣ်အတၢ်သိၣ်တၢ်သီ ပကတဲအတၢ်ဘျၢအိၣ်လီၤမး. အဝဲန့ၣ်ခီဒီးမ့ၢ်တၢ်တခါလၢပဘၣ်ပာ်သူၣ်ပာ်သး ဒ်န့ၣ်အသိးဒီး ပကတဲလၢ သုးက့ 20 အကဝီၤန့ၣ် ဘၣ်သ့ၣ်သ့ၣ် ပှၤကအိၣ်ဝဲတဂၤခံဂၤ ဒ်န့ၣ်ကမ့ၢ် တဘျီတခီၣ်လၢတၢ်ထၢတၢ်ခိတၢ်သွဲမ့ၢ်ဂ့ၤ, တၢ်ဂ့ၢ်ကီကအိၣ်, တဘျီတခီၣ်လၢတၢ်ဒုးတၢ်ယၤမ့ၢ်ဂ့ၤ, ဘၣ်စံးဘၣ်ဃ့ၢ်, သူၣ်အ့န့သးအ့န့, ဘျီဒီးတဲကမၣ်တၢ်န့ၣ်ကဘၣ်အိၣ်. အဃိသတးဒီး ပှၤဟံးတၢ်ကစီၣ်နာ်က့ဒီး ကကြၢးပဲာ်ထံလီၤနီၤဖးလီၤတံၢ်လီၤဆဲး, မ့ၢ်တပဲာ်ထံနီၤဖးဒီး ကဲထီၣ်ဒၣ်တၢ်ဒုးအ့ၣ်လိာ်ကညီဖိကဒဲကဒဲလီၤန့ၣ် အဝဲမ့ၢ်တၢ်တခါလၢ ပအဲၣ်ဒိးတဲလီၤ. အဃိသတးန့ၣ်ဒီး ပကဘၣ်ပာ်သူၣ်ပာ်သးလၢ ဆၢကတီၢ်ခဲ media န့ၣ် အ power ဖးဆူညါမ့ၢ်နီၤ, လၢတၢ်ထံၣ်တၢ်ကမၣ်လိာ်သး သုတအိၣ်တဂ့ၤအဂီၢ်န့ၣ် အဝဲပကဘၣ်ဆိကမိၣ်အီၤလီၤတံၢ်လီၤဆဲး, သုတမ့ၢ်ပမၤဂ့ၤပပှၤကလုာ်မ့ၢ်တသ့နာ်က့ဒီး ပသုတမၤဟးဂီၤပပှၤကလုာ်, ပအဲၣ်ပပှၤကလုာ်မ့ၢ်တသ့နာ်ဒီး ပသုတမၤသးထီၣ်ပပှၤကလုာ်, ပမၤစၢၤပပှၤကလုာ်မ့ၢ်တသ့နာ်ဒီး ပသုတလဲၤဒဲအမ့ၢ်တဂ့ၤန့ၣ် အဝဲပကဘၣ်ဆိကမိၣ်အီၤလီၤတံၢ်လီၤဆဲးလီၤ. ကၠီသူဂ့ၤ ကၠီဝါဂ့ၤ အိၣ်ဒီးအရၣ်အရၣ်ခဲလၢာ်လီၤ. နာ်က့အီၤန့ၣ် ပှၤအါဒီးပှၤစှၤ, တၢ်ဘၣ်ဒီးတၢ်ကမၣ်, တၢ်လဲၤထီၣ်လဲၤထီ ဒီးတၢ်တလဲၤထီၣ်လဲၤထီန့ၣ် အဝဲပကဘၣ်ဆိကမိၣ်ဒီးပဲာ်ထံနီၤဖးလီၤ. တၢ်လၢယအဲၣ်ဒိးတဲအီၤဒီး အဝဲ သုးက့ 20 တၢ်ဂ့ၢ်အီၤဒီး ယအဲၣ်ဒိးတဲရှဲကီးန့ၣ်လီၤ. နအံၤန့ၣ် တၢ်ပတိၢ်ဘၣ်လၢအကျါဒီး ပကယၢၢ်တဘၣ်က့ၤဘၣ်. တၢ်ဖံးတၢ်မၤန့ၣ် တဘျီတခီၣ်န့ၣ် ပှၤတနီၤနီၤမး ကဘီယူၤဟဲခးတၢ်ဒီးဆိ KNU ခိၣ်နၢ်, နတလဲၤခးပယီၤဒီးဆိ KNU ခိၣ်နၢ်, နလဲၤခးပယီၤဒီးဆိ KNU ခိၣ်နၢ်, ဘၣ်သ့ၣ်ပှၤခးပယီၤဟီဒီး ပှၤအိၣ်လၢအတၢ်မ့ၢ်တအိၣ်လၢလီၢ်ကဝီၤပူၤဒီးတဆိဝဲဘၣ်န့ၣ် ကနၣ်, အိၣ်လၢလီၢ်ကဝီၤဘၣ်ပာ်အံၤထိ ဘၣ်ပာ်အံၤဆီ ဘၣ်ပာ်အံၤကျီၢ် ဘၣ်ပာ်အံၤပနၢ်ဘျီန့ၣ် ကဲထီၣ်တၢ်ဒဲးဘးခဲလၢာ်လီၤ. အဃိသတးန့ၣ်န့ၣ် နကတဲလၢနမၤတၢ်လၢအဘၣ်ပှၤခဲလၢာ်အသးန့ၣ် နမၤတသ့ဘၣ်. နာ်က့ဟီန့ၣ် ပှၤအါဂၤအသးဟီန့ၣ် နကဘၣ်လိၤလၢပှၤအါဂၤတၢ်ဘၣ်အသး, တဘၣ်မ့ၢ်လၢပှၤတဂၤတၢ်ဘၣ်အသးဒီး နလိၤဒီး နတမၢကွံာ်ပှၤအါဂၤတဂ့ၤဟီဒီး အဝဲမ့ၢ်တၢ်တခါလၢ အဝဲဘၣ်ပာ်သူၣ်ပာ်သးန့ၣ်လီၤ. ယတဲကါအံၤဟီဒီး တမ့ၢ်လၢ ကၠိဃူဝဲဒၣ်ခိၣ်နၢ်ဘၣ်, တမ့ၢ်လၢကၠိဃူကမျၢၢ်တဂၤန့ၣ်ဘၣ်. လၢတၢ်ဂ့ၢ်တခါအဃိသတးန့ၣ် သုတကဲအီၤတၢ်ဂ့ၢ်ကီ ဒီးတၢ်ကွၢ်တလီၤလိာ်သးတဂ့ၤအဂီၢ်န့ၣ် တၢ်ထွံၣ်ကမၣ်န့ၣ် နၢဂၤကျိၤ, ပှၤကညီကမၣ်န့ၣ် ပှၤဂၤသး, ပှၤကညီန့ၣ် သံတလၢာ်ဘၣ်တကိးနီတဂၤဘၣ်. နာ်က့န့ၣ် အတၢ်ဂံၢ်စၢ်ဘါစၢ်အိၣ်ကိးဂၤဒဲး ကိးဂၤဒဲးလီၤ. နာ်က့ဒီး ပတဲလၢပခိၣ်ပနၢ်တဂ့ၤဘၣ်, မ့ၢ် နာ်က့ယတဲတလီၢ်လီၢ်လီၤ. ပခိၣ်ပနၢ်ဒီး ကဒွဲၣ်က့ၤပဟံၣ်ပဃီဒီး တအိၣ်ဒံးကီးနီတဘျီဘၣ်. ပှၤမ့ၢ်တဲလၢယခိၣ်ယနၢ်တဂ့ၤန့ၣ် ယတဲလၢ ဖဲအတၢ်ဂံၢ်စၢ်အိၣ်ခါဒီး ယတဲလၢအဂံၢ်စၢ်လီၤ. အဂံၢ်ဆူၣ်ဒီး ယတဲလၢအဂံၢ်ဆူၣ်လီၤ. ယခိၣ်ယနၢ်တလဲၤဒွဲၣ်ယသဝီနီတဘျီဘၣ်. နအဖးလဲၤဒွဲၣ်ယသဝီတဘျုးဘျီညါ, ဒီးအဝဲပကဘၣ်ပာ်သူၣ်ပာ်သး, ယမုၢ်ဂၤဖါတံၢ်န့ၣ် ယခိၣ်ယနၢ်တမၤသံဒံးကီးနီတဂၤဘၣ်. နာ်က့ဒီး ယပယီၤတလၢပယီၤဒီး ခးသံယတမုၢ်တခွါ ဖုဝဲၢ် ယပှၤကလုာ်အိၣ်ဒီဒူၣ်မး, နပှၤကလုာ်ကဒဲကဒဲတမၤသံလိာ်သးအိၣ်အသၢ ဘၣ်ဆၣ်သနာ်က့ဒီး ပဘၣ်ကွၢ်က့ၤအီၤတဆီတဆီ, ညၣ်အုၣ်ခီဒုး ပှၤကညီတဲလၢအတၢ်ဂ့ၤကိးဂၤဒဲးလီၤ. နဂ့ၤအဘဲဖဲလဲၣ်တဘဲဒီး ကွၢ်လၢသီအီၣ်ကွၢ်န့ၣ်နီၤ, အဝဲန့ၣ်ဟီဒုးယအဲၣ်ဒိးတဲပှဲၤလီၤ. တၢ်ဘျုး.